အိၣ်တ့ၢ်ပှၤတီၢ်ဖျၢၣ်တီၢ်ဖျၢၣ်ဝံၤဘၣ်လဲၤ, အိၣ်ထွံၣ်မီၤတၢ်, ပှၤဖုယီၢ်ဟဲကျီငါထိးညၣ်နၤဧၢ, ဟဲဆီညၣ်, ဘၣ်ကျီဆီညၣ်လီၤနီၤ, ဝဲဒီးဃဲၤယါန့ၣ် ဆဲးယီၢ်တဂ့ၤယဲဒုး, မၤတဂ့ၤယဲကပျံၤဒိၣ်မး, အိၣ်ဘှံးကိးဒဲးဒီးနီၤ, နလဲၤကျီငါဆီညၣ်, ယဖိမုၣ်နီၤ, ယဖိမုၣ်နီၤ တၢ်တဂၤ, နသ့ၣ်ညါတံၢ်တံၢ်ဧါ, တၢ်ဖိသၣ်မုၣ်န့ၣ် အတဃ့ခံဂၤ, ဒိးတံၢ်ဒိးတၢ်ဂီၤဘ့ၣ် တံၢ်တံၢ်ဒိးတၢ်ဂီၤဘ့ၣ်, တၢ်တဃ့ခံဂၤလီၤ တၢ ခံ သၢ, သၢဂၤဟဲအါထီၣ်တဂၤ တၢ ခံ သၢ, အတဃ့ဒိၣ်တၢ်ဂ့ၤမးန့ၣ် သရၣ်မုၣ်မၤစၢ်, ဖုယီၢ်ဟံၣ် ဖုယီၢ်ဟံၣ်, ပီစၢၣ်တအိၣ်ဘၣ်, ဖိဆံးလၢ, တၢ်ဆၢထံခါပၢ်က့လီၤ, တၢ်ခဲကလိအဲၣ်မၤလီၤဆံၣ်တဂ့ၤ သိၣ်ပရၤကၢ်လဲၣ်, ဘၣ်ကိးစု အဝဲတၢၤ, ဝဲနတၢၤ တနံၤညါအံၤ ပဟဲအိၣ်သကိးဖုယီၢ်သ့ၣ်ဟံၣ်ဖိဃီဖိတကးဒံးဘၣ်ဒီး တၢ်သးခုကစီၣ်လီၢ်ဖဲအံၤ, ပတၢ်တၢၣ်ပီၣ်တၢၣ်ပီအိၣ် ပဘၣ်ဟဲဘှီဘၣ်အံၤ ပတၢ်လီၢ်တၢ်ကျဲဘၣ်ဟဲဘှီဘၣ်အံၤ ပစရီ စ့စရီတဘၣ်ဒံးဘၣ်, ပစ့စရီသ့ၣ်တဖၣ်န့ၣ်, နကွၢ်န့ၣ် ကွၢ်လီၤတထံၣ်ဃီန့ၣ်, very good, alright, okay လၢကျၢၢ်လီၤခီဒီး, ဝါ, ဖုယီၢ်မၤဒီးလီၤမုၢ်လီၤခီဘၣ်ကကွ့ဝဲမ့ၤယၤသၢ, နကဟ့ၣ်ထီၣ်ဝဲမ့ၤဧါ, နကဟ့ၣ်ထီၣ်ဝဲမ့ၤန့ၣ်, မ့ၤတမျိုးနၤ, ဆီဘ့ၣ်အိၣ်မး, ဝါ ယဖုယီၢ်ကနၤလီၤ, အန့ၣ် နကအီ sponsor ဒီး အအီလၢၤဘၣ် နအီတၢ်ဆၢထံဝံၤလံဒီး, ဃ့အီဝဲ sponsor ဂီၤမး, နဘ့ၣ်လီၤသရၣ်မုၣ်ဖိဖျီၣ်ခံ ယထံၣ်မ့ၢ်လၢ phone န့ၣ်, သရၣ်မုၣ်ဖိဖျီၣ်ခံ ခံပူၤ, ဝါ, ဝါပူၤလီၤ ယထံၣ်နၤဝါ, ဒီးနဘ့ၣ်လီၤဆ့ကၤမးလီၤ, ထိးနနီၤကဲသၢဒီးနဆ့ကၤန့ၣ်, ပှၤကမၢထိးဝဲထိးအံၤလီၤနၤ, ဖုယီၢ်လီၢ်နၤဧၢ, ဟီၣ်တဲာ် ဖုယီၢ်ဟီၣ်တဲာ်ဒၣ်, လၢဆူဟီၣ်တဲာ်ဖးဒိၣ် အဲၣ်ဖးဒိၣ်, တကဲဖိလီၤ, တကဲဒီး, လဲၤမၤဘၣ်မး, အဝဲဒိးမၤက့ၤကျီၢ်ကျဲကျီၢ်ကျဲ, ပှၤကညီကါအံၤအိၣ် နကလဲၤဖဲလဲၣ်ဖုယီၢ်, အီၣ်မ့ၤဒံးဘၣ်, အီၣ်ဒ်သိးသၢ သရၣ်မုၣ်ဖိန့ၣ်, သရၣ်မုၣ်ဖိန့ၣ်, ဒီးနဘ့ၣ်လီၤလၢဆ့ကၤ နထံၣ်ထီၣ်ပှၤဘျီ, ဟါ, မ့မ့ၢ် အီၣ်ဃီ, အီၣ်ဃီလီၤ တၢ်ဘျုးလီၤ အီၣ်နကိးဝဲတဘျုး, မ့ၢ်ဘၣ်, ဝဲထီဒုန့ၣ် ကလဲၣ်, ဝဲထီဒုန့ၣ်, ဝဲထီဒု, သရၣ်မုၣ်နံၤညါ, သရၣ်မုၣ်မၤစၢ်, တၢ်သီၣ်ထီၣ်အူဒီး, ဘၣ်ဘၣ်ဘၣ်အူ, တၢ်အံၤ တၢ်အံၤ ဟးသးခိၣ်သ့ၣ်လီၤ တၢ်အံၤ ယဲယပာ်ဝဲယဲ, ပှၤထံၣ်, မဟါကဝၤစဲးယၤဖိ ယအိၣ်တဂၤ, တဲဝဲဒၣ်သးက့ၤလၢသူမွဲကျိလိၣ်ဘၣ်ဘၣ်န့ၣ်လံ သးအိၣ်ယိၤကီၢ်ပူၤလီၤ သးဟးဃုယိၤကီၢ် ဖုယီၢ်, သးကွၢ်ဝဲဒီးဖုယီၢ်န့ၣ် သးနံၤသးပှ့ၤဆါလၢ သးက့ၤလီၤသးလီၤဘှံးလီၤတီၤညါ သးဟးညါတၢ်ကိၣ်ကျီ သးဟးလိာ်ကွဲလၢယိၤကီၢ်ပူၤဧါ လၢကီၢ်ဆၢသ့ၣ်န့ၣ်, သးထံၣ်ထီၣ်ဒီးဖုယီၢ်ဒီးသးနံၤဒီး တၢ်ဘှံးသးသးဘျါ, အအံၤက့ၤတုၤလၢကီၢ်ချၢလံ တဲဒၣ်ဒီးယၤမၤ, အိၣ်လၢကီၢ်ချၢသးမ့ၢ်လဲၤတၢ်မၤန့ၣ် သးမၤတၢ်မၤန့ၢ် 2 နွံလီၤ သးက့ၤထီၣ်, မၤတၢ်မၤန့ၣ် အိးထီၣ်ဒီးဖုယီၢ်န့ၣ် မၤတလိၣ်ကွၢ်ဘၣ် မၤခီခီန့ၣ် မၤခီခီကနၣ်ဒီး ဖုယီၢ်ကလုၢ်လီၤ တဲဝဲဒၣ်နံၤလဲၤကူၣ် တဲဝဲဒၣ်မၤတၢ်မၤဝံၤချ့မး တဲဝဲဒၣ်အနၣ်ရံၣ်ချ့မး, အနၣ်ရံၣ်လဲၤချ့မး, မ့ၢ်တအိးထီၣ်ဖုယီၢ်ဘၣ်န့ၣ် ဟးကနၣ်ကြီတၢ်န့ၣ် တၢ်မၤ ဃၢတၢ်ဒုဒီးတဲဝဲ, လိၣ်လိကဝံၤ, ဘၣ်တရံးတၢ်ဖးယညါ ထဲပဝဲပဟဲဒီးစဲးကဲး ပနီၢ်ခံဂၤသၢဂၤမး ပဘၣ်ဟးတရံးဒီး တအိးဘၣ်, ပဟဲပ့ၤဃာ်သးမး, ဘၣ်မၢမီၤပဲန့ၣ် ပတဲပာ်ဝဲ မီၤပဲတဲပာ်သးဝံၤလံ, တဘၣ် တဲပာ်မီၤပဲဝံၤလံ, ဝဲပနီၢ်ခံဂၤသၢဂၤ ပဟဲလီၤတီတီကျဲန့ၣ် ယကွၢ်မးဝဲ, ဝဲလူလီၤမုၢ်ဘံလၢ်မံၤပှဲၤထူၣ်တၢ်ပရ့, လၢစီၤခီ, လၢစဲထံဆါဟံၣ်မဲာ်ညါ, ယတလဲၤ, ဝဲပမၤလၢပကျဲဒၣ်ပက ဘူၣ်က့တဲ တဲနာ်က့ ပဟဲဆိဒီး, တဲဘၣ်မီၤပဲဝံၤလံ, သရၣ်ကဟဲ ခဲဂီၤသရၣ်ကဟဲအိၣ်ဖှိၣ်, အဝဲသရၣ်မ့ၢ်ဟဲဒီး သရၣ်မုၣ်ဖိမ့ၢ်ဟဲ, သရၣ်မုၣ်ဖိ, သရၣ်မုၣ်ဖိဟဲလံ ဝဲလၢက့ၤလီၤ, ကွံာ်ဒီးခိၣ်သၣ်ခံဒီးတၢ်ခဲ, အီ နတၢ်ဒီးလံ, တဘျုးယၤဒီး, တဘျုးန့ၣ်, တဘျုးန့ၣ်, နလဲၤပှ့ၤန့ၣ်မ့ၢ်, နလဲၤပှ့ၤန့ၣ်ဧါ, ခံဘ့ၣ်ညါ, မတၤတဂၤလဲၣ်, ဝဲဖု, ဖုတၢ်ပသ့ၣ်ဝဲ, ဖုတၢ်ပသ့ၣ်ဒၣ် မ့ၢ်ဘၣ်ယၤတခံကၤလီၤတဲာ်ခံ, အမဲတအိၣ်လၢၤဘၣ် တဲဟီဒုးဝဲတဘျုးမး တဒုးယဘၣ်, တၢ်ယၤ, တၢ်, ဘၣ်ဖိ, အတၢ်ကွံာ်ဒီးဝဲ, တၢ်ဖုအိၣ်လံဒီးနီၤ, ဖုအိၣ်လံအပၢ်တအိၣ်လၢၤဘၣ်, အပၢ်က့ၤလၢဘီကီး အပၢ်က့ၤအိၣ်ဖဲထံလၢကျဲလီၤတနီၤ, က့ၤအိၣ်ဖဲအမိၢ်လီၤ, က့ၤဟးလိာ်ကွဲလီၤ, ကၠိဖိဟးက့ၤလၢလီၤ, အဝဲ, က့ၤဟးလိာ်ကွဲက့ၤကုၢ်, အမါတအီၣ်အမ့ၤဒီး, မၤဟူးတက့ၤသၢနီၤ, တ့န့ၢ်အီၤဒ်, တ့န့ၢ်အီၤန့ၣ် ဘျီဖံနုာ်န့ၣ်လၢပျီပူၤန့ၣ်, တ့န့ၢ်အီၤ, ဟံးဒ့ဆၢတိၢ်ဘိဟ့ၣ်လီၤဒီးအဘိလၢကၠီ, နဘၣ်တ့တ့တ့လီၤဘျဲး တ့လီၤဘျဲးဘျီဆူန့ၢ်အီၤဖဲန့ၣ်, မ့မ့ၢ်အဖီၣ်ပမၤတ့, တထံၣ်ဘၣ်လိာ်သးဘၣ်ဖးယံာ်လံနီၤ, ပှၤမ့ၢ်ဟးထၢက့, မၤဒီး, ပှၤပျးနၤဝံၤလံဧါ, အဖျၢၣ်, နကွဲးအဖျၢၣ်ယၤ, မ့ၢ်ဝဲမၤပျးနၤမ့ၢ်ဘျီဒုန့ၣ်, မ့ၢ်သရၣ်မုၣ်ဖိဒိဘျီဆှၢန့ၢ်ယၤ ဆှၢန့ၢ်ယၤဘျီ, ယကစံးဃာ်စံးဃာ်ဘျီ ယကတီၢ်ထီၣ်န့ၢ်နၤလၢ YouTube, အ့န့ၣ်မ့ၢ်ဘၣ် နဘ့ၣ်လီၤသရၣ်မုၣ်ဖိဖျီၣ်ခံန့ၣ် ဝဲကွၢ်ဝဲကွၢ်ချၢဝဲတဲဖုယီၢ်မးလံနၤ ဟးဘ့ၣ်လီၤ, နမိၢ်ဖျီၣ်ခံဃီ, ကွၢ်ကံန့ၣ်လီၤ, အဝဲတပာ်နီတဘျီဘၣ်, ပှၤဘ့ၣ်လီၤဖျီၣ်ခံန့ၣ်နၤလီၤမ့ၢ်ဧါ ပှၤဘ့ၣ်နၤန့ၣ်, ပာ်ယလီၤ သရၣ်မုၣ်နၤန့ၣ်ပာ်ယလီၤ, နီတဘျီဘၣ်သ့ဧါ နမံနီၤ, နမံနီၤ နဖျီၣ်ခံပကွၢ်နီၣ်ဘၣ်ဒီးသရၣ်မုၣ်ဒၣ် ပျံၤမး, ပျံၤမး ငၢတူၢ်လၢပျံၤညါမးကွၢ်, ဟီဟီဟီ, ယကဲလံနၤ, ဝဲဒဲမုၣ်, က့ၤလၢ, က့ၤလၢ, က့ၤလၢဘီကီး, က့ၤလၢ, ထံမူ, ထံမူလၢ, က့ၤက့ၤလီၤအံၤ, က့ၤခဲကလါ, ခဲကလါ, အိၣ်ဖှိၣ်ဝံၤတဟါညါဒီးမ့ၢ်က့ၤဒီးက့ၤ, တၢ်ပတဲန့ၣ်, ပျံၤမး, ဖုယီၢ်န့ၣ်, ပှၤစဲးကၠီယၤအိၣ်ခံဂၤဖဲ, မ့မ့ၢ်နတၢ်တဂၤန့ၣ် တပၢၢ်ထီၣ်နီတဘျီလၢၤ နတၢ်လၢလါအဲၣ်လါလါအဲၣ်လၢ, တဲအီၤဒုး, ကနၤဒီး သ့ၣ်ကူဝါကူန့ၣ်တဲ, နလဲၤကျီငါဆီညၣ်ဝံၤလံသၢ, မ့ၢ်န့ၣ်အဆါလီၤ, ယဲၢ်ကလး, ယဲၢ်, နမ့ၢ်လဲၤကီၢ်ချၢ နဘၣ်ကျီငါကန့ၣ်က့နီၤ, ပှၤကျီငါဆီညၣ် ပှၤကျီငါထီညၣ်ယိၣ် ဆီညၣ်ယိၣ်ဒီဒူၣ်ကီၢ်ချၢန့ၣ်ခဲအံၤ နဖုယဲဒုးလဲၤကီၢ်ချၢ ပှၤကမၢဒီၣ်ငါတၢ်အီၤ ပှၤလဲၤလၢကပာ်ဒီၣ်လီၤ ပှၤဒီၣ်ဃဲၤဒုးဆီညၣ် ပှၤကညီညၣ်ကဲဆီ ထဲကးလံလၢမၤပှၤတငါယၤမ့ၢ်လီၤ, ဝဲဒုးပီၢ်ယၤဃဲၤဘၣ်န့ၣ်, နီၢ်ကဲး, ကးကး ဃဲၤန့ၣ်ဘၣ်လဲၣ်, မဆါဆဲးသးဒ်လီၤအံၤ, မဆါဆဲးသးမး, ဆဲးသးဒီး, ယဖျါဘၣ်, ဖျါဘၣ်တကဲလီၤအံၤ, ဘၣ်အံၤမး, အိၣ်ဝဲဒုးမၤ, က့ၤကူထီၣ်ဖျါက့ၤဖိတဘ့ၣ်န့ၣ်, ဖျါထီၣ်လံ, ဖျါထီၣ်လံ. ဖျါတပှၢ်တၢၢ်ဒီး, ယဲယကွၢ်ခံပအိၣ်သူပ့ၢ်, ယဲတနံၤတကဲ, ကူထီၣ်ကူထီၣ်ဖုယီၢ် ကူထီၣ်ဖျါက့ၤဖိ, အဖျါက့ၤဖိမ့ၢ်စုပာ်ပာ်, အနမူဧါ, နမၢပျီဒီးလၢကိၢ်ပျီ, ကူထီၣ်ဖျါ ကူထီၣ်ဝဲဝံၤလံဒီပုၢ်ဝဲၢ်သ့ၣ်နကွၢ်, တၢ်လီၤနံၤခိၣ်သ့ၣ်ဒီး တၢ်လီၤနံၤခိၣ်သ့ၣ်, ကူထီၣ်, ခံပူၤသူပံသူပံ သးဘျါကံနုၤခးသံဒီး, သးဘျါအဝဲ, အပြံသး, သးဘျါပြံသးလီၤ, သးဘျါ, သရၣ်ဖိဟဲတုၤလံ, နဟဲကျဲဘျီသရၣ်ဖိ, လၢယတဲနၤန့ၣ်လီၤ, တလၢထီၣ်တၢ်သွၣ်ခိၣ်တစဲးဖိဝံၤဘၣ်လီၤဖဲန့ၣ် တုၤန့ၣ်ဧါ, ဝဲတလၢထီၣ်တၢ်သွၣ်ခိၣ်, ကီးလီၤတၢ်သွၣ်ခိၣ်စဲးဖဲဝၣ်ခိၣ်တခိၣ်န့ၣ် ကးအိၣ်တခါယၤ, ပှၤလူလီၤဒီးလံ, လူတၢ်ဖီလာ်တရံးလံ, ဝဲ, အန့ၣ်မး, မုၢ်ဆ့တဲဒ်ယၤ ဟဲက့ၤဖဲလံစီၤမဲာ်ညါန့ၣ် နဘၣ်ဒွးသ့ ယဖိဒါတၢ်နီၤ, ယဲယတဟဲကၠီၤဖျီၣ်ကတီၤခီၣ်တၢ်မ့ၢ်ဘၣ်လီၤဆ့ၣ်နီၤတၢ်မနုၤ, တပျၢ်ကျီတဘူၣ်ဘၣ်န့ၣ်, ဖျီၣ်ကတီၤခီၣ်ဝံၤလဲၣ်, ဘိၣ်က့န့ၣ်ယါန့ၣ်လီၤ, ထံအါလံ ထံစှၤလီၤ, ထံအါလီၤလံ ထံစှၤလီၤ, အဝဲ, ထံန့ၣ်ပှဲၤမး, ထံစှၤဝဲ, နကနၣ်လၢတဲဒၣ်န့ၣ်, ထံအီၤန့ၣ်အိၣ်ပှဲၤထးလီၤန့ၣ်, ထံစှၤဝဲ, ဝဲဒၣ်တဲဒၣ်, ထံန့ၣ်ပှဲၤဒီး ဖိချစ်ရေလာပါလာပါ, ပြောပေးပါဗျာ, ဟေး ဖိချစ်ရေလာပါလာပါ, ပြောပေးပါဗျာ, ဝဲဂ့ၤကလံတၢ်တကွဲးကနၣ်ကွၢ်ဂ့ၤမး, ဝဲကွၢ်, လာပါလာပါ, ပြောပေးပါဗျာ, န့ၣ်ဒ်ယၤ, အဝဲလာပါလာပါ, ပြောပေးပါဗျာ, ဘၣ်လာပါနီၤ, အဝဲနံၤကနၣ်မး ဘိက့ၤဟဲက့ၤလံ, ဘၣ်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 ဘိဘိဘိ, ယ့ၣ်ၡူး, ယ့ၣ်ၡူးန့ၣ်သံဒံ, ကၠီသီၣ်လၢမုၢ်ဂီၤလီၤ, တမ့ၢ်ဘၣ်လၢနမၤလၢအတၢ်သးဝံၣ်တကိးန့ၣ်မး, ယၤဆူဟီၣ်ခိၣ်လါ, ဟီၣ်ခိၣ်လါ ဖဲလဲၣ်မူကံန့ၣ်, ဘၣ်မၤလိယၤန့ၣ်, ဘၣ်မံနီၤ, ဝဲဒံခါသရၣ်ဒိၣ်, အကၢ်ဂီၢ်, ဖဲလဲၣ်သရၣ်ဒိၣ်ဟဲဒီးစဲးကဲးတကး, အိၣ်လဲၤကၠီလီၤစၢၤကိၣ် လဲၤကၠီလီၤစၢၤကိၣ်, ဝဲဟဲကၠီကိၣ်, ဝဲကၠီကိၣ်ဒီဒူၣ်, ဝဲလဲၤကၠီလၢတြီလီၤသ, ဝဲလဲၤကၠီလၢတြီလီၤ ဝဲလဲၤနီၤလီၤလၢန့ၣ်, သရၣ်မုၣ်လဲၤလီၤ, ဖိချစ်ရေလာပါ, ပြောပေးပါဗျာ, လၢအဝဲစ့တနာ် က့ၤကၠီလၢန့ၣ်ဘၣ် ပတအီၣ်နၢ်ဘၣ်, တအီၣ်ယၤ, လၢကီၢ်ချၢ လၢကီၢ်ချၢအိၣ်ဖဲလဲၣ် ကီၢ်ချၢအိၣ်အတၢ်ပၢ်အံၤ မိၢ်မိၢ် တၢ်ခ့လံ, ဟးက့ၤမံဒီးယပၢ်ပၢ်, တၢ်က့ၤလံဒုးဘၣ်က့ၤမံဒီးပၢ်လီၤအမိၢ်ဒၣ်န့ၣ်, မိၢ်မိၢ်ဧၢ, တၢ်က့ၤလံ, ဟးက့ၤမံဒီးယပၢ်ပၢ်, ဖီဟုယၤ မၤမံယၤလၢန ဝံၤ ဝဲဒၣ်ဒွဲၣ်ဒွါလၢပှၤသ့ၣ်အံၤ ကၢ်ကျ့တလိၣ်လၢမဲာ်ချံပူၤဘၣ်အၢဒီးသိဒံးဝဲဒၣ်, ဖးန့ၢ်ဒီးနၤ, ဒီးနကိးတၢ်ခါန့ၣ်က့ နကိးတၢ်ခါက့ကလီၤ. မၤမံယၤလၢယမဲာ်ချံ, တၢ်က့ၤလံ, ဟးက့ၤမံဒီးယပၢ်ပၢ်, ဖီဟုယၤ မၤမံယၤလၢယမဲာ်ချံ, အီၣ်ဒီးတချုး, အီၣ်မၤမံနၤလၢနမဲာ်ချံအီၤ, ဝဲဖုယီၤဒ်, ဟီဒံး ဖုယီၤဟီဒံး, အံၤကၢ်ကွ့ဖးလၢ်တဘိဒီး, အီၣ်သ့ၣ် အီၣ်ဘၣ်, မၤမံယၤလၢယမဲာ်ချံ, ယနံၤတကဲဒၣ်, မၤမံအီၤလၢမဲာ်ချံဒီး ယထံၣ်သံဝဲသ့ၣ်ဒၣ်, ဝဲတူၢ်လီၤဒီး အံၤကၢ်ကွ့အကနုာ်လီၤ, ထိၣ်ဝဲလံ, တူၢ်ဒံးတူၢ်ဒၣ်ထုးဒီးအတဲကူ အလၢအံၤကၢ်ကွ့တဘိန့ၣ် ကပျၢ်ထီၣ်ယၤနမၤတဂ့ၤ, အထိၣ်ဒီး, မၤမံယၤ လၢ, ယမဲာ်, အိၣ်ဒၣ်ဝဲ ပှၤဟ့ၣ်ထီၣ်သုန့ၣ်အီၣ်ဟီ, မၤမံယၤလၢယမဲာ်ချံ, အံၤကၢ်ကွ့ခံဘိဘၢပျံၤ ဝဲတုၤဝဲနံၤဝဲသ့ၣ်, မၤမံယၤလၢ, ဘၣ်လံဘၣ်, တၢ်လၢဖုယီၢ်ဒီး အမၤဖုဝဲသး တဃိန့ၣ်န့ၣ် ပှၤမၤတၢ်မၤအမဲရကၤရဲၣ်န့ၣ် နၣ်ရံၣ်လၢာ်ချံန့ၣ်, မၤမံယၤလၢယမဲာ်, ဝဲ, သရၣ်ဖိဘၣ်, သရၣ်လုၢ်ဂ့ၤအိၣ်ဖျါ, အိၣ်လၢလီၤ, ပှၤတဲဘၣ်ပှၤစးထီၣ်တၢ်ရဲၣ်တၢ်ကျဲၤ ပှဲၤနၣ်ရံၣ်လဲၤအိၣ်ခိး, ယဲယကဘၣ်လဲၤလၢန့ၣ်ယလီၤ, မ့ၢ်နဲနၤနဘၣ်လဲၤ, ပှၤနီၤလီၤကိၣ်နီၤ ဖိသၣ်သ့ၣ်မနုၤလဲၤနီၤ ပှၤဟဲကၠီၤကိၣ်, ဒီးအိၣ်ဒီး တရ့ၣ်ဖီအိၣ်ဧါ, အံၤကၢ်ကွ့မ့ၢ်ဝံၤဒီးမံယၤ, လဲၤဧါ, စးထီၣ်လၢ ကွၢ်လၢဘၣ်ရၣ်ဒိၣ်တၢ်ရဲၣ်တၢ်ကျဲၤ, မ့ၢ်, တၢ်ခါဘၣ်လဲၤထီၣ်ကၠီၤလၢန့ၣ်က့ ဟဲက့ၤအီၣ်မ့ၤဖဲလီၤ, ကဲ, နဲ သီၣ်ထီၣ်နဆ့ကၤသ့ၣ် နအီၣ်အံၤတဘျုးနမီလဲၤထီၣ်, နအံၤကၢ်ကွ့မးတလၢာ်နခံပူၤဒံးဒီး, ကၢ်ကွ့, မၤမံယၤလၢယမဲာ်ချံ, အဝဲ, ဖုယီၢ်, ပှၤပာ်ဆီဒံၣ်လၢအဃၢၤဘူးက့မုၢ်နီၤ, တတပဃာ် တမၤတဲဖးနၤ, တမၤတဲဖးဆီဒံၣ်မ့ၢ်ဝဲ ဖုယီၢ်ဟီၣ်တဲာ်ဘၣ်လဲၣ်, ဖုယီၢ်ဟီၣ်တဲာ်, ဖုယီၢ်ကူကၤ, သရၣ်လုၢ်ဂ့ၤ ပလဲၤထီၣ်ယၤယၤဒၣ်, အိၣ်ဖဲလဲၣ်, ဟီၣ်တဲာ်, ဒီးနသီၣ်ထီၣ်ဆ့ကၤ, ဘၣ်ဘၣ်ပျီပျီ, မံကၠီကီဘၣ်လၢပျီပျီ, ဝဲကၠီနမီၤထူပူၤအီၤ, ဟဲ, ကလံ, မီၤထူပူၤ, အိၣ်လၢယၤ လဲၤထီၣ်ပှ့ၤ, ယဲယတအီၣ်မး, တၢ်, ဟဲက့ၤမံဒီးယမိၢ်မိၢ်, နၤ သရၣ် ဖိဒၣ်တၢ်မ့ၢ်မီၤထူတအိၣ်လၢၤဘၣ်နီၤ. မ့ၢ်ဘၣ်. ဘၣ်ဖိလၢမီၤထူတူကံတူ. ဟ့ၣ်လီၤပှၤတူကံတူ. ပှၤတဂၤကွၢ်လီၤသုလီၤလၢတၢ်ပူၤ ဟဲလီၤ. ယဃ့နမီၤထူ. ဘျးအူထီၣ်ဖၠူ, ဘျးအူထီၣ်သု. ယဃ့နမီၤထူ. မ့ၢ်န့ၣ်, ယဒုးဖျီလီၤ. ကဲ, ကဲ ပကလဲၤလီၤဒီးဖါတံၢ်နီၤ. နထၢၣ် နထၢၣ်, နထၢၣ်တအိၣ်နကလဲၤမၤကလီၤ. ကဲပာ်ဝဲမ့ၢ်ကနမီၤထူ, ပကလဲၤလီၤ. ခဲအံၤဖုယီၢ်ကလဲၤအိၣ်ဖှိၣ်လီၤနီၤ. အိၣ်ဖှိၣ်, မုၢ်ယီၢ်, ဆဲးကဲဟးက့ၤမး, လၢ, ဟဲလီၤကိးယၤ ပှၤမၢယၤ, အိၣ်ကိးဖုယီၢ်, ဟါ, အဝဲအိၣ်လၢဟံၣ်ပူၤ, ဟဲလီၤကဲကဲ, တုၤ, ဟဲဘၣ်ကူဂၤ, သရၣ်လံဂ့ၤ သရၣ်ဒိၣ်ကိးလံ, ဝါ, ဘၣ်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 , ကဖ့စိနၤ, တၢ်ယဖိမုၣ်ဒါ ယဖိမုၣ်ဒါ, အိၣ်တူၢ်လီၤခံ နကံၢ်ပူၤဘၣ်လဲၣ်, အသး ဟးလဲၣ်, မၤပာ်အဟံၣ်တဖျၢၣ်, ဖိသၣ်ဝၤကနၣ်ကိၣ်, ကၠီဒါဒါကွၢ်, အဘ့ၣ်လီၤဝဲလံ. ဘၣ်ဆူၣ်လီၤ, ဒီးပှၤဟံၣ်ဖျၢၣ်ပှၤပ့ၤပဲတြီကနါမး, ဆီတထီၣ်မး, တံၤဒါသ့ၣ်လဲၤအိၣ်ဖဲလဲၣ်, ဒီးပှၤကဲမၤတၢ်စံးဘျုး ဟဲက့ၤမၤဖဲဟံၣ်လီၤ, နမၤစ့လီၤ, နမၤတၢ်စံးဘျုးစံး, ဝံၤလၢမးတဲဝဲ, ပှၤယလဲၤတဲ မ့ၢ်တလဲၤကိးယၤလဲၣ်, အိၣ်ဒၣ်ဝဲဘဲ, မ့ၢ်လဲၤကိး, အိၣ်ဒၣ်ဝဲဒၣ်, အံၤမ့ၢ်တလဲၤလၢနကွၢ်န့ၣ်, သၢဒုညါမးနီၤ, နကဟဲထုး ဟဲထုးဒီးမနုၤလဲၣ်, ကနၣ်မနုၤထုးဒီးသိဘ့ၣ်, ကနၣ်နကွၢ်န့ၣ်အီၤ, သရၣ်ဒိၣ်ဟဲလံ, ဝဲရၣ်ဒိၣ်, ဝဲဝဲကံ, ကံမ့ၢ်, ကဘၣ်နၤမး, ကဘျဲ, ကံလံ ကံလံ, ကလံၣ်စၢ်ကနၤ ဖိဆံးလၢဘၣ်လၢဘၣ်, ယၤ အ့ ဖိဆံးလၢဘၣ်လၢဘၣ်, ကနၤ, အီၣ်မ့ၤလီၤအိၣ်လံန့ၣ် အီၣ်မ့ၤယၤအံၤ, ခိၣ်ဒၣ်ဆူၣ်ထီၣ်ဖးထီလံပူၤယီၤ, ဝဲဝဲနံၤလံလဲၣ်န့ၣ် သးပှၢ်မုၢ်မုၢ်စူၤနံၤဒီး, အဟးတၢ်အံၤ, ဟီလၢဂ့ၤသရၣ်ဒိၣ်, နကမၤနၤ, မၤတက့ၢ်နၤ, မၤတက့ၢ်နၤ, ဖိဆါဒံးအိၣ်ဃီ, ဆံဆါကြီ, ဆံဆါကြီ ခဲမနၤ ဆံဆါနမါအိၣ်လီၤ, ဆံးလီၤလဲၤပြူ, ပြံ, ပြံ, ပျၢ်ကံမ့ၢ်တအိၣ် အံကၠးကွ့ဖျါထီၣ် အံကၠးကွ့ အီၣ်ဝံၣ်မးတၢ်ဒိ မုၢ်ကအီၣ်အံကၠးကွ့ဧါ, အံကၠးကွ့, ကီၤလၤသူအံကၠး မၤရ့နၤ, တၢ်ဘှံးသးဆါလဲၣ်လီၤ, အကစၢ်လီၤတဲာ် လီၤတဲာ်လီၤလံဖးပူၤန့ၣ်, တၢ်လီၢ်ခံလီၤတဲာ်တခါလံ, တမ့ၢ်က့ဒီး ဟ့ၣ်လီၤယၤလဲၣ် တမ့ၢ်က့ဘၣ်, တမ့ၢ်က့ဘၣ် ဘဲဆီၣ်, ဘဲဆီၣ်, ဘဲဆီၣ်အိၣ်ချ့ဒီးဘၣ်, အိၣ်လၢဂၤဘၣ်, ဘၣ်ဆါလၢချၢဃံ, ဘၣ်လဲၣ်တၢ်န့ၣ်, တၢ်န့ၣ်ဃီ, မ့ၢ်ဘၣ်, ဘၣ်ဃီလီၤ, ဘၣ်ကီဆီညါလၢမုၢ်ဂီၤန့ၣ် အငါအိၣ်လီၤယဲၢ်ပီၢ်, လဲၤကျီငါဆီညါမုၢ်ဂီၤက လၢကၠီဝ့ကနၤဟံၣ် အကျီလီၤတၢ်, တၢ်ကွ့အီၣ်ယမဲာ်တၢ်ခံမုၢ်ကီၤ, အကျီလဲၤကျီလီၤန့ၣ်ဘၣ်, ခီလံ, တိၢ်နနီၤကဲသ့ၣ်ပှၤယဘၣ်အၢလၢ်လၢ, ကွၢ်လၢ YouTube ဝ့ၢ်လၢနီၤဂီၤကၠီယၤ, ဘၣ်အၢလၢကၠီအတၢ်န့ၣ် ဘၣ်လၢ ပဟဲလီၤအိၣ်ဖှိၣ်, ဒီးပှၤအိၣ်ဘၣ်ပှၤလၢပှၤတၢ်မၤအိၣ်တနီၤဒီး အိၣ်ဝဲပှၤဝံၤလံမူပှၢ်ဖီဒၣ်အိၣ်တနီၤဒီး ယၤတၢ်ဒိၣ်ဧါ, အတဲပျးမး သ့ၣ်ထူၣ်ထူၣ်အိၣ်ဒံးမး ဖုယီၢ်ကတီၤလီၤအံၤ ကၠိဝဲအံၤ, အိၣ်ဖှိၣ်မ့ၢ်ဝံၤ ယကမၢဖုယီၢ်ထီၣ်ဒံး, ဖုယီၢ်ထီၣ်ဒီး ဖုယီၢ်စုဘျုးလံဒ်အံၤ, မဲာ်တၢ်ချံအကွၢ်ဒီးကဒုကတၢၢ်လၢာ်လံ, ဘၣ်လီၤ ကွၢ်ယဲဘၣ်မတၤညါ, အဝဲ, ကိၣ်အူဃဲတၢ်ခါအံၤ, ဘၣ်မတၤ ပသ့ၣ်ညါအိၣ်လၢစုလိၤ မ့ၢ်ပသ့ၣ်ညါအိၣ်လဲၣ်, ကွၢ်ဒီးကဒုကတၢၢ်ယါ ကွၢ်ဒီးမၤခါ, မုၢ်ကတကူဖျီၣ်ခံဒီး ပှၤစဲးယီၢ်န့ၣ် စဲးယီၢ်ဒၣ်က့ၤက့ၤကူထီၣ်ဖျီၣ်ခံ, ပှၤမၤကူထီၣ်ခံ ကူထီၣ်ခံဝဲ, ပှၤလၢဂ့ၤနီၤ, ဟဲဖးယံၤတဲပှၤလၢဂ့ၤဘၣ်လီၤ, ကွၢ်တၢ်ဘှံးတၢ်ဒိၣ်မးလီၤ ယၤနၤကန့ၣ် မၤမံယၤလၢ ယမဲာ်ချံ, တဒါပံာ်တၢ်လၢပံာ် ဆၣ်ပလီၢ်ပံာ်, မၤနၤ ပအဲၣ် ပကဒါကဲး, တမၤဘူၣ်ဘၣ်တၢ်, အံၤ ထံလၢ ထံလၢ, အိၣ်ဒီးတပူၤဒံးလၢ, စကဲဃာ်န့ၣ် စးလဲၤတအီၣ်လီၤ, ပှၤလၢအဲၣ်ဒိးထံၣ်ဒီးဖုယီၢ် ဖုယီၢ်မံ, မိၢ်မိၢ်ဧၢ တၢ်က့ၤလံ, ဟဲက့ၤမံဒီးယပၢ်ပၢ် ဖီဟုယၤ မၤမံယၤလၢ, မၤမံယၤလၢစုလိၤမ့ၢ်ဘၣ်နီၤ လၢမဲာ်ချံလီၤနီၤ, ဝဲလဲၣ် ကဟဲနီၢ်ဂၤဒံးဧါ, ဟဲလံဧါလီၤ, ကဟဲလံကဟဲလါ, ပၢ်မုၣ်, ဟဲဆ့ၣ်နီၤမး, ကဟဲလံဟဲလါ, ဘၣ်ဘျုးနီၤ, ယွၤဆိၣ်ဂ့ၤ ယွၤအဲၣ်နၤထီဘိ, ယွၤအဲၣ်နၤယၤန့ၣ်, ယွၤတအဲၣ်ယၤဘၣ် ယွၤထိၣ်တံၢ်ယၤ, ယွၤအဲၣ်ဝဲသနာ် ယွၤမ့ၢ်တအဲၣ်ဝဲသ့ဧါဒီး, ပအိၣ်မူဘၣ်ဝဲလဲၣ် အယံာ်ပူၤဝဲ ပှၤညီ 50 ဘျဲၣ်လီၤလံ, နတၢ်တနီၤ, ယွၤမ့ၢ်တအဲၣ်ဝဲလၢ ယွၤက့ၤကိးဝဲလၢထး နကွၢ်လၢဖံသူလံ, ဖံသူလံဘၣ် ဖံန့ၣ်မး, ကွၢ်လၢဖံန့ၣ်မး, အယုၢ် 70 ဘျဲၣ်န့ၣ် 80 ကတုၤလီၤဒံးဧါ, ပၢ်မူအ 80 ညါ, အီတချံဝံၣ်ဘၣ်နီၤ အီတချံပှဲၤထါယၤ တၢ်ဝဲယၤလူမနၤ, တၢ်ဝဲယၤလူမနၤ, ဝဲဒၣ်ထါတၢ်ယၤလၢ, ကလီကလီကလီ, ကလီကလီဖံဧၢ, ကလီကလီဖံဧၢ, တၢ်ဂၤကွၢ်အီၤဂ့ၤ ယကွၢ်ယၤဂ့ၤဘၣ် ယၤဘၣ်ဒီးတၢ်အုးလံ, တၢ်အုးန့ၣ်ဟးကဲ, နတဲမ့ၢ်နနီၤလီၤလၢ နိၣ်ကလဲၣ်, လံလူၢ်နိၣ်ဃဲကိးဝဲ, နိၣ်ဃဲ, ထီမံကိးယဲလဲၣ်, ပှၤတနၤန့ၣ်, မ့ၢ်တလဲၤကိး, သးဘုၣ်လါမး, လၢသရၣ်ဒိၣ်တဲခံကီၢ်ယၤလၢခံ, တၢ်လဲၣ်, သရၣ်ဒိၣ်တဲအိၣ်ဘျီခံကီၢ်ယၤလၢ ယမ့ၢ်ထံတိၢ်နါထံတိၢ်, နကလဲၤဘျီ, လဲၤလၢဘီကီး, လဲၤဘီကီးမးလီၤ, ပလဲၤထံၣ်နီၤတၢ်တထီယၤဒီး, ဘၣ်အိၣ်ဖှိၣ်ဒီး ကဲ တဒ့ကောင်းစေ, တဒ့ကောင်းစေ, ယဲ နမ့ၢ်က့နီၤလၢန့ၣ် နကၠီညါလီၤဒၣ် တဒ့ကောင်းစေ, နိုင်ငံရေး ဦးတည်ချက်လေး ငါးရက်ပါ ကြည့်တော့စေ Thank you, bye bye. အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤနီၤ, မပြောနဲ့ မပြောနဲ့, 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 နကပေးမယ်, မပြောနဲ့ နကပေးမယ်, bye bye, bye bye, bye bye.